ဒီမုၣ်ဒီတကိးပုၢ်ဝဲၢ်နီၢ်ကၠီကိးဂၤဒဲး, ကအိၣ်ဆူၣ်အိၣ်ချ့ဘၣ်လၢကိးဂၤဒဲး, အဝဲစီၤမါဟဲလီၤဒီးလံနီၤ, စီၤမါဟဲလီၤဒီးတစဲးဒီးလံ. အဃိန့ၣ်ဒီး တၢ်ဂ့ၢ်အိၣ်ထီၣ် တၢ်ဂ့ၢ်ဒုး ပကတဲဒီး တၢ်ဂ့ၢ်က့လီၤနာ်က့ဒီး ပကတဲဒ်လဲၣ်ခီပညီန့ၣ် တၢ်ဂ့ၢ်ဘၣ်ထွဲလိာ်သးတစဲးတမှဲၤအဃိ တဟါညါအံၤ 18 သီ, လါအ့ဖြ့ၣ် 18 သီ ခဲအံၤ စီၤမါအဲၣ်ဒိးမၤလီၤတၢ်တစဲးဖိ ခီပညီန့ၣ် ဘၣ်ဃးလၢပဒီပုၢ်ဝဲၢ်မုၣ်တဂၤအဂ့ၢ်န့ၣ် ယအဲၣ်ဒိးတဲတစဲးဖိတဟါညါအံၤနီၤ. အဃိန့ၣ် ပကဲထီၣ်ပှၤကညီန့ၣ် ပှၤတဲဒၣ် ပတဲတၢ်မ့ၢ်သ့န့ၣ် ပအိၣ်မ့ၢ်သ့န့ၣ် မ့ၢ်ပှၤဂ့ၤလီၤ ပှၤတဲဝဲဒၣ်အဃိန့ၣ်န့ၣ်. အဃိန့ၣ် ခဲအံၤတဟါညါအံၤ တၢ်ဂ့ၢ်လၢအဂုၤအဂၤအီၤဒ်န့ၣ် ယတအဲၣ်ဒိးတဲဒံးဘၣ်. ယကတဲဆိလၢ မ့ၢ်ဒ့မုၣ်ဟီဧါ ဒ့ခွါဟီဧါ, မ့တမ့ၢ်ဘၣ်ဒီပုၢ်ဝဲၢ်ဖဲလဲၣ်တဂၤလဲၣ် ပနၢ်တပၢၢ်ဘၣ်တၢ်တခါအံၤ, လီၤအဲၣ်ဖီတဂၤန့ၣ်တစဲးဖိ. အဃိန့ၣ် ဆၢမုၢ်လၢ်လၢသမူသကိးသ့ၣ်တဖၣ်ဒီး ကကနၣ်ဘၣ်ယၤတစဲးဖိမး ဒ်လဲၣ်ဒ်လဲၣ်. အဃိန့ၣ် တၢ်လၢလီၤအဲၣ်ဖီတဂၤန့ၣ် ခီပညီန့ၣ် စီၤမါအဲၣ်ဒိးတဲဘၣ်နၤတစဲးဖိ တဟါညါအံၤနီၤ. ယထံၣ်အီၤနတဲတၢ်န့ၣ် နပာ်လီၤသးသ့ဂ့ၤမး. အဃိန့ၣ် စီၤမါအဲၣ်ဒိးတဲနၤတစဲးဖိ ခီပညီန့ၣ်လၢညါန့ၣ် ယအဲၣ်ဒိးလၢဘၣ်ဃးလၢနၤန့ၣ် ယတအဲၣ်ဒိးတဲလၢၤနၤတၢ်နီတမံၤဘၣ်. ယဆိကမိၣ်လၢယတဲပာ်လၢညါအိၣ်တဘျီလံ. နမ့ၢ်တပာ်ဖျါထီၣ်နသးဒီး နမ့ၢ်မတၤတဂၤလဲၣ်, ပမ့ၢ်တထံၣ်နၤ နမ့ၢ်တဖျါနီတမံၤဘၣ်န့ၣ်မး, ယဆိကမိၣ်လၢယတအဲၣ်ဒိးတဲလၢၤနၤဘၣ်. ယဒွးဒ်န့ၣ် ဘၣ်ဆၣ်နာ်က့ ယက့ၤကွၢ်ဃဲဃဲဃဲန့ၣ် ဒ်ယ့ၢ်နတၢ်အံၤဒ်ရးထီၣ် ဒ်ယ့ၢ်ဒ်အါထီၣ်နတၢ်န့ၣ်, အခီပညီန့ၣ် စီၤမါအဲၣ်ဒိးတဲနၤတဟါညါအံၤတစဲးဖိ. ခီပညီန့ၣ် နမ့မ့ၢ်ယကီၢ်ပှၤကညီ, နမ့ၢ်ပာ်လီၤနသးလၢနအဲၣ်ဒိးတဲတၢ်သ့သ့ဘၣ်ဘၣ် တဲဃူတဲဖိးတၢ်န့ၣ်, ပာ်ဖျါထီၣ်နဂီၤတစဲးဖိ. စီၤမါအဲၣ်ဒိးတဲနၤဒ်န့ၣ်, ပာ်ဖျါထီၣ်နဂီၤတစဲးဖိဒီးနအိၣ်ဖဲလဲၣ်, မ့ၢ်နအိၣ်အခံထံးဖဲလဲၣ်, နအိၣ်ဒူအိၣ်သဝီဖဲလဲၣ် ပတဲဒိမး, မ့ၢ်အိၣ်လၢကီၢ်ချၢဒီးကီၢ်ချၢ, မ့ၢ်နအိၣ် Minnesota ဟီဖဲလဲၣ်တီၤလဲၣ် နတဲလီၤဒ်သိးပှၤအံၤ စ့စ့ဖိ. ဒ်သိးစီၤမါသ့ၣ်ကျါအံၤန့ၣ် ကတဲပၠးနၤစ့စ့ဖိ, အိၣ်ကီၢ် Canada, အိၣ်တၢ်လီၢ်အီၤဒ်န့ၣ် Vancouver, BC, beautiful British Columbia, အိၣ်ဒ်သိးဝဲဒၣ်န့ၣ် စ့စ့ဖိလီၤ. တမ့ၢ်အိၣ်ဘံၣ်အိၣ်ဘၢတဲဘံၣ်တဲဘၢဘၣ် ဒ်သိးပှၤတစဲအံၤန့ၣ်. အဃိန့ၣ်နတၢ်အံၤန့ၣ် ဒ်ယ့ၢ်ယကွၢ်နၤန့ၣ် ဒ်အါထီၣ်, ဒ်ယ့ၢ်နဒ်သ့အါထီၣ် ယကွၢ်နၤဘျါလီၤ. ဘျီလၢနတၢ်စံးတၢ်ကတိၤအပူၤန့ၣ် နဟးပာ်ထီၣ်ဒီးပှၤဂီၤ, လၢနပာ်ထီၣ်ပှၤဂီၤသ့ၣ်တဖၣ်န့ၣ်န့ၣ် နတဲထွဲပၠးအခံ, ဘျီဒုန့ၣ် လၢနပာ်ထီၣ်ပှၤဂီၤဒီးနတဲထွဲအခံသ့ၣ်တဖၣ်န့ၣ် ပှၤတကျါန့ၣ် တဂ့ၤနီတဂၤဘၣ်, တဂ့ၤနီတစဲးဘၣ် နတဲဒ်န့ၣ်. ဝံၤဘျီဒုန့ၣ် လၢအကျါန့ၣ် အပာ်ဒီးဒီးယၤက့ၤ လၢပှၤဂုၤပှၤဂၤနတဲသရၣ်သမါလၢအဂၤနတဲဒီး နတဲထွဲအခံဒီး နတဲလၢအတကျၢၤဘၣ်, ဆှၢန့ၢ်နၤ message ကအံၤကဘၣ်မဒုမတၤထဲန့ၣ်အၢသီလဲလဲ လၢအကျါန့ၣ် အပာ်ဃုာ်ဒီးစီၤမါကၠီၤကၠီၤ ယကတဲပၠးနၤ, နပာ်ထီၣ်ဒီးယဂီၤက့ၤ ဒီးနတဲထွဲကပၠးအခံတထံၣ်လၢ မါကၠီၤကၠီၤတဂၤနာ်က့န့ၣ် တဲဝဲ ဆှၢန့ၢ်အီၤယၤ message, ဆှၢန့ၢ်အီၤယၤတၢ်ကစီၣ်န့ၣ် အတမုာ်အတလဲၤ အတမုာ်တယုၢ်နီတစဲးဘၣ်နတဲ. လီၤအဲၣ်ဖီ, ယကတဲပၠးနၤ, တၢ်လၢမါကၠီၤကၠီၤအံၤန့ၣ် ကဟးဆှၢန့ၢ်ဝဲ message ဆူအံၤဆူဘၣ်, ကဆီၣ် message မဒုမတၤန့ၣ် ဆီတဘၣ်ဘၣ်, ယကတဲပၠးနၤ တကျၢၤဘၣ်, ယကတဲပၠးနၤလိၤလိၤလီၤ, အတကျၢၤဘၣ်. တၢ်လၢယၤအံၤန့ၣ် ယတဲပာ်လၢညါအိၣ်လံ ယယိယိလီၤယၤအံၤန့ၣ် ယမၤတၢ်တဘၣ်ဘၣ်, တၢ်ဒ့ခံအီၣ်ဃီယမၤတဘၣ်ဘၣ်. ယတဲတၢ်လၢညါတဘျီခံဘျီဘၣ်ဃးဒီးနၤနာ်က့န့ၣ်, တမ့ၢ်လၢယစံးအၢစံးသီစံးထွံၣ်စံးထီၣ်နၤတမ့ၢ်ဘၣ်, ကနၣ်အီၤမ့ၢ်ထံထံ, ယတဆှၢတၢ်ကလုၢ်လၢနအိၣ်နီတဘျီဘၣ်, ယတဆှၢ message နီတဘျီဘၣ်. တဘျီတခီၣ်လၢယတဲလီၤတၢ်ကစီၣ်အံၤမးန့ၣ်, ယဒီမုၣ်ဒီသကိးသရၣ်သမါသ့ၣ်တဖၣ်န့ၣ်မးတနီၤနီၤန့ၣ် ဟ့ၣ်ဂံၢ်ဟ့ၣ်ဘါယၤနာ်က့န့ၣ်န့ၣ်, ယကက့ၤဟ့ၣ်ဆၢမး ယဟ့ၣ်ဆၢတဘၣ်ဘၣ်, ယကတဲပၠးနၤ ရှဲရှဲဖိလီၤ တၢ်လၢယၤအံၤ. အအံၤနပာ်ထီၣ်အီၤဒီးပှၤဂုၤပှၤဂၤအဂီၢ်ဒီးသရၣ်သမါအဂီၢ်, လၢအကျါန့ၣ်ပာ်ဒီးယၤ နတဲလၢယဆှၢန့ၢ်နၤ message, ယ comment နၤန့ၣ် နတဲဒီးတထံၣ်န့ၣ် အတဂ့ၤနီတခါဘၣ်နတဲန့ၣ်. အဃိန့ၣ် မါကၠီၤကၠီၤအဲၣ်ဒိးတဲနၤ နမ့မ့ၢ်ပှၤဂ့ၤ, နမ့မ့ၢ်ပှၤကညီဒ်သိးပှၤအံၤန့ၣ်, ပာ်ဖျါလီၤနဂီၢ်ဒ်သိးပှၤအံၤနီၤ, ယအဲၣ်ဒိးတဲနၤဒ်န့ၣ်, ပာ်ဖျါလီၤဒီးနအိၣ်တၢ်လီၢ်တၢ်ကျဲဖဲလဲၣ်, နမ့ၢ်အိၣ်ဒီးကီၢ်ပယီၤဒီးကီၢ်ပယီၤ, နမ့ၢ်အိၣ်ယိၤကီၢ်ဒီးယိၤကီၢ်, နမ့ၢ်အိၣ်လၢကီၢ်ချၢဒ်သိးပှၤ တဲလီၤသးလိၤလိၤဒ်သိးပှၤအံၤ နမ့ၢ်စံးလီၤနသးလၢ နတဲတၢ်လၢ KNU အဂီၢ်, နမ့ၢ်ပာ်လီၤနသးလၢနတဲ KNU အဂ့ၢ်, နမ့ၢ်အဲၣ်ဒိးတဲ KNLA ကွၢ်လၢနကတဲတၢ်ဂ့ၢ်ဖဲလဲၣ်တခါခါ, ကွၢ်လၢနကတဲနအိၣ်ပှၤပူၤဖဲလဲၣ်တခါခါ, ကၠီကတဲပၠးနၤ, ပာ်ဖျါလီၤနသးဒီးတဲလီၤနသးစ့စ့ဒ်သိးပှၤအံၤ, ဒ်သိးမးပမ့ၢ်ထံၣ်လီၤပသးမးဒီး ပကတဲသကိးတၢ်, ယတဲတၢ်အံၤကမၣ်ဒ်လဲၣ်, နတဲတၢ်အံၤကမၣ်ဒ်လဲၣ်, ဒီပုၢ်ဝဲၢ်ဧၢ, ပမ့ၢ်ဘၣ်မၤလိ ပမၤလိအီၣ်ညီဂၤကဲဂၤကဲ, ပကမၤညီဒ်န့ၣ်တစဲးဖိ, မ့ၢ်သ့မ့ၢ်ဘၣ်ဟီဒုး နတဲသကိးတၢ်ဒီး နကၠီမၤကၠီကၠီတစဲးဖိ, ယဆိကမိၣ်နၤဝဲအံၤ နမ့မ့ၢ်နာ်က့ပိာ်ခွါနာ်က့န့ၣ် နကဘၣ်ဘီၣ်န့ၢ်ယၤ ယထံၣ်ယဒီပုၢ်ဝဲၢ်တနီၤနီၤဆှၢန့ၢ်ယၤနဂီၢ်, နမ့ၢ်ပိာ်ခွါ, နမၤကလုၢ်လၢပိာ်မုၣ် ဖျါသးဒ်န့ၣ်, အဃိန့ၣ် စီၤမၤကတဲပၠးနၤ, ဆၢကတီၢ်ခါအံၤ တလိၣ်ဘျံးဘျးတၢ်ဘၣ်, မၤမ့ၢ်လိၤ နကျဲန့ၣ် နမ့ၢ်ပာ်လီၤနသးလၢနမၤတၢ်လိၤလိၤဘျၢဘျၢန့ၣ်, နပာ်ဖျါလီၤသးဒ်သိးပှၤအံၤ နပာ်ဖျါကဘၣ်ဘူၣ်, ယၤလီၤအဲၣ်ဖီလီၤ, ယထံၣ်တၢ်တကြၢးတဘၣ်ဘၣ်ဒ်အံၤအဃိ ယအဲၣ်ဒိးတဲဒ်အံၤဒ်အံၤဒ်အံၤ, ရှဲပၠးအီၤပှၤတကဲး နတဲတၢ်ဒီးပှၤဂုၤပှၤဂၤမ့ၢ်တဘူၣ်, နတဲတၢ်ဒီးပှၤဂၤမ့ၢ်တမုာ်, တဲတၢ်ဒီးယၤတထံၣ်, တခီတဂၤနတဲတၢ်သ့ဒီးယၤအံၤန့ၣ်, တဘၣ်နီတမံၤဘၣ်. ယတကျၢၤတၢ်နီတမံၤဘၣ်, ဘၣ်ဆၣ်နာ်က့န့ၣ် နကတိၤတၢ်ဒီးယၤသ့, တဘၣ်နီတမံၤဘၣ်. နအဲၣ်ဒိးတဲတၢ်မနုၤတမံၤလဲၣ် နတဲသ့, စီၤမၤ တဘၣ်နီတမံၤဘၣ်, တဘၣ်နီတမံၤဘၣ်. နာ်က့တၢ်ခိၣ်တၢ်ခံတၢ်ဒိၣ်တၢ်ထီပတတဲဘၣ်နီၤ, ယကတဲပၠးနၤ, လူမှုရေး, နိုင်ငံရေး, စစ်ရေး, တၢ်သၢမျိုးအံၤ အရ့ဒိၣ်တကဲး, နအဲၣ်ဒိးတဲတၢ်တခီတဂၤဒီးယၤ နတဲသ့, တဘၣ်နီတမံၤဘၣ်. Easy, မ့ၢ်ဒ်သိးနၤန့ၣ် ယကတဲပၠးနၤ, ယအဲၣ်ဒိးစံးအၢစံးသီစံးထွံၣ်စံးထီၣ်နၤဖးရၤညါနီၤ, နာ်က့တဂ့ၤဘၣ်တကြၢးဘၣ်အဃိ ယတအဲၣ်ဒိးတဲဘၣ်. တၢ်လၢမၤကၠီကၠီအံၤ နတဘၣ်ဆိကမိၣ်လၢပှၤဂ့ၤက့ဘၣ်အီၤ, ပှၤတဂ့ၤဘၣ်, ယၤယကတဲပၠးနၤလိၤလိၤလီၤ. ယၤအံၤတမ့ၢ်ပှၤဂ့ၤက့ဘၣ်. တမ့ၢ်လၢတၢ်သ့တၢ်ဘၣ်အိၣ်ဒီးယၤဘၣ်. တမ့ၢ်လၢယကျၢၤဘၣ်, ယကစၢ်တဲလီၤယသးလီၤ. ဘၣ်ဆၣ်သနာ်က့န့ၣ် ပနံၣ်ပလါဟဲထီၣ်တုၤထဲအံၤဖိအံၤန့ၣ် မၤသးသ့ၣ်ညါအီၤတၢ်တစဲးတမှဲးယံၤ ကတဲပၠးနၤထဲန့ၣ်လီၤ. ထဲထဲန့ၣ်ဖိလီၤ ကတဲပၠးနၤ. နမ့မ့ၢ်ပှၤဂ့ၤပှၤဝါ နမ့ၢ်ပာ်လီၤသးစံးလီၤသး နတဲတၢ်လၢ KNU အပူၤ နအိၣ်လၢ KNU အပူၤန့ၣ် နမ့ၢ်ထံၣ် KNU န့ၣ် မၤတၢ်ဂ့ၤကအံၤကအံၤကအံၤ, သုတဲတရီတပါတၢ် သုထံၣ်အၢထံၣ်သီ သုတဲနါစိၤတၢ်, နမ့ၢ်အဲၣ်ဒိးတဲဒ်န့ၣ်န့ၣ် ခီပညီ ပျးပှၤနသု ပျးပှၤနတၢ်ဂ့ၤ, ပျးပှၤနသုဆၢထၢၣ်အကျဲ, ပျးအီၤစီၤမါတစဲးဖိ, ပျးအီၤတစဲးဖိ. နမ့ၢ်ပှၤကညီ ယမ့ၢ်ပှၤကညီလီၤနီၤ. ပမ့ၢ်ကရၢမိၢ်ပှၢ်အဖိလံၤကိးဂၤဒဲးလီၤ ဒ်သိးပှၤတဆၢအံၤ. နာ်က့န့ၣ် နမ့ၢ်ကရၢမိၢ်ပှၢ် နပီၢ်ကျဲမ့ၢ်တလိၤ နမၤတၢ်မ့ၢ်တလိၤဘၣ်န့ၣ် ပကဲနဖိနလံၤတသ့ဘၣ်န့ၣ် ပကစၢ်တဲလီၤပသးလိၤလိၤလီၤ ဒ်သိးပှၤအံၤ. ပှၤဖဲလဲၣ်တဂၤ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် အလဲၤကျဲမ့ၢ်လိၤဒီးအမၤတၢ်မ့ၢ်ဘၣ်န့ၣ် ပပိာ်ခံထီဘိလီၤ ဒ်သိးပှၤအံၤ. ရှဲရှဲလီၤနီၤ စီၤမါတဲဒၣ်အံၤ တက့ၢ်တကူဘၣ်. ပှၤဖဲလဲၣ်တဂၤ အဒိၣ်ဂ့ၤအဆံးဂ့ၤ မၤတၢ်မ့ၢ်ဘၣ် မ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် လၢပှၤအါဂၤအဂီၢ်န့ၣ် ဒ်သိးပှၤဆၢန့ၣ် ပပိာ်ခံ special လီၤ. ပတအိၣ်တ့ၢ်ဝဲလီၢ်ခံဘၣ်. စီၤမါအဲၣ်ဒိးတဲနၤဒ်န့ၣ် အဃိဃ့ကညးဘၣ်နၤ ပာ်ဖျါထီၣ်နဂီၢ်တစဲးဖိ နအိၣ်ဖဲလဲၣ် နမ့ၢ်အမုၣ်ဧါ နမ့ၢ်အခွါဧါ ပာ်ဖျါထီၣ်နသးတစဲး. တလိၣ်လၢနတဲလီၤတၢ်ထီၣ်သီထဲနကလုၢ်, နဟးတဲပှၤတဂၤမးအဂ့ၤ, ပှၤလၢနအဲၣ်ဒိးတဲသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တဂၤမးတဂ့ၤဘၣ်. အဖျါသးဒ်န့ၣ် တၢ်သ့ၣ်တဖၣ်န့ၣ် တၢ်တဲဆါ ပှၤတဲဝဲဒၣ် မ့ၢ်ဟးထီၣ်န့ၣ် သုတဲလၢပှၤဂုၤပှၤဂၤတဲဆါသု, ကနၣ်အီၤမ့ၢ်ထံ ပှၤတဲဒၣ်န့ၣ် ကနၣ်အီၤမ့ၢ်ထံမ့ၢ်ဆါ ယကတဲပျးနၤ. အဃိန့ၣ် ယအဲၣ်ဒိးသ့ကွၢ်နၤခါအံၤ နမ့ၢ်မတၤတဂၤလဲၣ်. နမ့ၢ်အပိာ်ခွါ နမ့ၢ်ပိာ်မုၣ်ဧါ. ယသကိးတနီၤနီၤဆှၢန့ၢ်ယၤ နမ့ၢ်ပိာ်ခွါနၤအံၤ. ဘၣ်ဆၣ်လၢတၢ်စံးတၢ်ကတိၤဖီခိၣ်န့ၣ် နတဲန့ၣ် ဟဲထီၣ်လၢပိာ်မုၣ်ကျိာ် ပကဲထီၣ်ပှၤကညီ ပတအဲၣ်ဒိးတဲဆါလီၤပသးဘၣ်နီၤ. တၢ်အံၤမၤကၠီကၠီ ကွၢ်မ့ၢ်မ့ၢ်ထံ, မၤကၠီကၠီ တသူၣ်ဟ့သးဆါတၢ်ဘၣ်, တသးထီၣ်တၢ်နါစိၤဘၣ်နီၤ. ကွၢ်မ့ၢ်မ့ၢ်ထံ, တဲတၢ်တခီတဂၤဒီးယၤသ့, ယကတဲပျးနၤ, အတဘၣ်နီတမံၤဘၣ် တဲတၢ်တခီတဂၤဒီးယၤသ့, တလိၣ်လၢနပာ်ထီၣ်ပှၤဂီၤဒီးနတဲထွဲခံဒ်န့ၣ်ဘၣ်. ကွၢ်လိလၢမၤကၠီကၠီ, ပာ်ထီၣ်ပှၤဂီၤကတဲထွဲအီၤခံတအိၣ်နီတဂၤဘၣ်. ယတဲတၢ်မ့ၢ်တဘၣ်ဝဲသ့ကွၢ်ယၤ, ယမ့ၢ်ဘၣ်ဘီလီၤယသး ယကဘီလီၤယသး ဒ်သိးယၤန့ၣ် အ့စ့လီၤ. တၢ်ဂ့ၢ်လၢအဂၤအိၣ်ဒီဒူၣ်ဒံး ယတအဲၣ်ဒိးတဲဘၣ် တချုးဘၣ်အဃိ, ယတၢ်မၤအါတကဲး ယဘၣ်ဖီၣ်စဲး, တဲပျးသု, တမ့ၢ်အိၣ်ဟံၣ်ပူၤဆ့ၣ်နီၤဘၣ်. တမ့ၢ်အိၣ်ဟံၣ်ပူၤဆ့ၣ်နီၤအီၣ်ပဒိၣ်ဒံးဘၣ်, ကွၢ်မဲာ်မထံ, အီၣ်မ့ၤဝံၣ်ဘၣ်ဖၢဒံးလီၤ, တဲပျးနသု. အအံၤမ့ၢ်ဟးထီၣ်နဆၢထၢၣ်ပျးဟီ, အီယၤအံၤလီၤအဲၣ်ဖီလီၤ, နတဲတၢ်န့ၣ်ကလဲၣ် နမၤတၢ်ကလဲၣ် အဝဲဒၣ် ဒ်သိးပှၤပတမ့ၢ်ပှၤဒ်န့ၣ်ဘၣ်. ပိာ်ခွါတဲတၢ်ဘၣ်, ကဘၣ်မ့ၢ်ပိာ်ခွါ, မ့မ့ၢ်ပိာ်မုၣ်တဲတၢ်ပိာ်မုၣ်. ဆၢကတီၢ်ခါအံၤ ပှၤပိာ်ခွါတဲတၢ်မၤအကလုၢ်လၢပိာ်မုၣ်န့ၣ် ပနၢ်ဟူ, ပှၤမၤဝဲသ့ဒ်န့ၣ်, ပှၤတဲဝဲဒၣ်အိၣ်ဒ်န့ၣ်, သုမ့ၢ်ပာ်လီၤသုသးလၢ သုအဲၣ်သုပှၤကလုာ်, သုမၤတၢ်လၢသုပှၤကလုာ်အဂီၢ်န့ၣ် တဘၣ်မၤသးဒ်န့ၣ်တဂ့ၤ. အဆီၣ်လိၤလိၤ အမိၢ်လိၤလိၤ အဖါလိၤလိၤ တဘၣ်မၤသးဒ်န့ၣ်တဂ့ၤ. ပာ်ဖျါအသးဒ်သိးပှၤအံၤ, ပာ်ဖျါရှဲရှဲဖိ. ယဆိကမိၣ်လၢယတအဲၣ်ဒိးတဲနၤလၢၤဘၣ်. ယအိၣ်တၢ်အံၤဒီး ယကွၢ်ကွၢ်တၢ်ဃဲဃဲဃဲန့ၣ် မၤမၤမၤဝဲဖျါဃုာ်ဒီးယဂီၢ် နပာ်ထီၣ်နတဲတထံၣ်ကအံၤကအံၤ, နသ့နဘၣ်ဆံးဒိၣ်လဲၣ်, ယကစးနၤခါတထံၣ်, လီၤအဲၣ်ဖီ, နမ့ၢ်ပိာ်မုၣ်ဧါ, နမ့ၢ်ပိာ်ခွါစံးဆၢယၤ, ယကတဲပျးနၤ, နသ့နဘၣ်ဆံးဒိၣ်လဲၣ်, နတဲနတီၤမ့ၢ်အိၣ်ဘၣ်ဆၣ် မ့ၢ်ထီဘၣ်ဆၣ်နာ်က့ ယတပာ်နၤတၢ်နီတမံၤဘၣ်. ယတပာ်နၤတၢ်နီတမံၤဘၣ်. မ့ၢ်ပှၤဂုၤပှၤဂၤယကပာ်, မ့ၢ်လီၤအဲၣ်ဖီန့ၣ် ယတပာ်နၤတၢ်နီတမံၤဘၣ်. ယတဲနၤလိၤလိၤလီၤ. စီၤမါတပာ်နၤတၢ်နီတမံၤဘၣ်. စီၤမါအံၤကတဲပျးနၤဂ့ၢ်တကဲး, လဲၤလၢဝီမးပူၤ ကလဲၤပှ့ၤနၣ်ရံၣ်ဖးဒိၣ်တဖျၢၣ်လၢပှၤကျးလီၤဟံၣ်ပူၤန့ၣ်, ကလဲၤစးတၢ်လၢလိၤသ့သ့ဘၣ်ဘၣ်စးတဘၣ်ဘၣ်, လၢဝီမးပူၤန့ၣ် ပျးလီၤပျးတစု, ချီချီချီ ကိးပသူပူၤ, ဘံချီဘံချီဟးကိးပသူ, မၤကၠီကၠီန့ၣ် အကန့ၣ်, တမ့ၢ်မဲာ်ဆှးကူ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  ပြံသးတၢ်ကဆိးကး ဘူၣ်ဘူၣ်တဘူၣ်ဘူၣ်ဘၣ်ဘၣ်တဘၣ်ဘၣ် ယၤတမ့ၢ်တၢ်ဒ်န့ၣ်ဘၣ်. မၤဂီၤမ့ၢ်စ့တစဲးဖိ, မၤဂီၤမ့ၢ်စ့, နမ့ၢ်သ့တဘၢၣ်ဘၢၣ်န့ၣ် တဲတၢ်တခီတဂၤဒီးယၤ, ဒ်သိးယတဲနၤမုၢ်ဂီၤန့ၣ်, တဲကွၢ်တၢ်တခီတဂၤဒီးယၤတထံၣ်, သုကဲပိာ်ခွါဒီးသုပာ်ဖျါသးတဘူၣ်ဘၣ်လီၤ. သုမ့ၢ်ပာ်လီၤသုသးလၢသုမၤတၢ်တထံကီၢ်ဒီးပှၤကလုာ်အဂီၢ်န့ၣ် သုပာ်ဖျါသုသးကဘၣ်ဘူး, တဘၣ်မ့ၢ်တၢ်ကဒုကယီၢ်န့ၣ် ပတကဲဘၣ်ဒ်သိးပှၤကျါအံၤ, ပတကဲဘၣ်, တၢ်ကဒုကယီၢ်ကျါလၢညါလံ ပတကဲဘၣ်. တဲပျးနၤတစဲးဖိ လီၤအဲၣ်ဖီ, တစဲးဖိ, လီၤအဲၣ်ဖီနီၤ တၢ်အံၤဖးပယီၤပှၤ မၤမ့ၢ်ထံဆးတစဲး, လီၤအဲၣ်ဖီကတဲပျးနၤတဂၤလီၤနီၤ, ဖးပယီၤပှၤန့ၣ် ကတဲပျးနၤတဂၤလီၤ. ယတမူတကိးပုၢ်ဝဲၢ်နီၢ်ကၠီလၢအဂၤ ယတအဲၣ်ဒိးတဲဘၣ် ဝံသးစူၤယၤ ယတဲဒၣ်မ့ၢ်ကမၣ်နီၤ, နဲလီၤအဲၣ်ဖီတဂၤအဃိန့ၣ် ယအဲၣ်ဒိးတဲနၤ, ဖးပယီၤပှၤတၢ်အံၤ ကွၢ်မဲာ်မ့ၢ်ထံ, မဲာ်တဝီ, ထွံၣ်ဖးဝံကၠိန့ၣ် ယသုးခိၣ်ဖးပယီၤသံဖဲန့ၣ်, တဲပျးနၤတစဲး လီၤအဲၣ်ဖီ. အဃိန့ၣ် နမ့မ့ၢ်ပိာ်ခွါန့ၣ် ပာ်ဖျါသးဒ်သိးပှၤအံၤ ကတဲပျးနၤလိၤလိၤလီၤ. တမ့ၢ်လံၣ်တၢ်လီတၢ်ဘၣ်နီၤ တၢ်အံၤ, ကွၢ်မဲာ်ထံ, တၢ်တဲလၢယတဲတၢ်ကျါအံၤ အနီၢ်ကီၢ်အဃိယတဲ, အဘၣ် သုတလိၣ်လံၣ်ယၤဘၣ်. တၢ်လၢယတဲသ့ၣ်တဖၣ်န့ၣ် သုသးမ့ၢ်တမုာ် သုကနၣ်မ့ၢ်တဘၣ်ဘၣ်န့ၣ် ဆံးဆၢက့ၤယၤ, ကးကဒါယၤ, ယကတဲပျးသုကဘၣ်ဘၣ်ကိးထံကိးပြးပြး ယသမုၣ်သကိးအဲၣ်ဘၣ်ယၤအိၣ်, ဆှၢန့ၢ်ယၤ, နမ့ၢ်ပိာ်ခွါနအိၣ်မ့ၢ်နံၤစိတၢ်ဟီဖဲလဲၣ်တီလဲၣ် သ့ၣ်ညါဘၣ်တဲဝဲဒၣ်. တၢ်တဂၤအံၤလီၤလီၤ အဲၣ်ဖီန့ၣ်တဲဝဲဒၣ်. ယကွၢ်ကွၢ်နပိာ်စၢ်န့ၣ် နပိာ်ခွါတဂၤန့ၣ် နမဲာ်ဘှံးမဲာ်ချိၣ်အတကၠီမုၢ် အကြၢးလၢနဘၣ်တဲတၢ်ဒ်အံၤန့ၣ် နဘၣ်ဟးတဲဟးဂီၤညီဝဲညီကၠိကၠိကၠိကဲးကဲး ကၠိကၠိကဲးကဲးန့ၣ်, နမ့ၢ်မတၤတဂၤလဲၣ်, နကျၢၤသံဆံးဒိၣ်လဲၣ် ယကတဲပျးနၤ. အံၤယတဲတၢ်ဒ်အံၤန့ၣ် နမ့ၢ်နၢ်ဟူနကတဲဒီးဒီးခဲကီၢ်, နမ့ၢ်တဲဒီးခဲကီၢ်တဘျီန့ၣ် ပာ်ဖျါဒဲးနဂီၢ်ဒ်သိးယပာ်ဖျါသးထံ, ပာ်ဖျါ နမ့ၢ်ဟဲဟးလၢယအိၣ်ဒီး ခီပညီ ယကဟ့ၣ်နၤ address တၢ်လီၢ်တၢ်ကျဲ, ဒ်သိးယၤအံၤန့ၣ် လံတကံလီၤ, ယကဟ့ၣ်လီၤပျးနၤ. တဘူၣ်ဘၣ်န့ၣ် ယတတဲနၤဘၣ်နီၤ, ယကဟ့ၣ်ပျးနၤဒီးယဟ့ၣ်နီၣ်ဂံၢ် ဒီးယကျဲနီၣ်ဂံၢ်မ့ၢ်နီၤ, ယကဟ့ၣ်ပျးနၤ ကနၣ်ဟဲအီၤသကိးယၤသ့, သ့, တဘၣ်နီတမံၤဘၣ်. အံၤမ့ၢ်ဟးထီၣ်အိးထီၣ် passport ယၤအံၤ လီၤအဲၣ်ဖီလီၤ ပာ်ထီၣ်ပျးဒီးပှၤဂီၤတထံၣ် ဝဲတဲတထံၣ်န့ၣ် ဟးဂီၤလၢာ်ကၠီ. အန့ၣ်သုမၤတၢ်လၢသုပှၤကလုာ်အဂီၢ်န့ၣ်, တဲတၢ်တခီတဂၤဒ် ပာ် passport တယၤသ့, ယ passport လၢန့ၣ်, သးလွ့ၢ်, ဟံးန့ၢ်တၢ်သ့ တဘၣ်နီတမံၤဘၣ်. တဲနာ်က့တၢ်ဒ်အံၤ တမ့ၢ်သူၣ်ဟ့သးဆါနၤဘၣ်နီၤ. ပကဲထီၣ်ပှၤကညီ, နမ့ၢ်ပှၤကညီ ယမ့မ့ၢ်ပှၤကညီ, ပကဘၣ်တဲသကိးတၢ်, ဆူမဲာ်ညါဒ်သိးတၢ်ဃူတၢ်ဖိးကအိၣ်ထီၣ်အကျဲ, ပကဘၣ်မၤဒ်လဲၣ်. တဂၤတဂၤ ပဘၣ်ဆီၣ်လီၤသးဒ်လဲၣ်. ပတၢ်လဲၤမ့ၢ်က့ၣ်မ့ၢ်ကူနာ်က့န့ၣ် ပကဘၣ်မၤလိာ်ထီၣ်ဒ်လဲၣ်န့ၣ်, နၤပှၤပမူပဒါအိၣ်စ့ၢ်ကီးလီၤ. လၢညါန့ၣ် ယတဲဘၣ်တၢ်အိၣ်လံ. ပတဂၤတဂၤ ပတၢ်ထံၣ်လိာ်သး ပတၢ်ထံၣ်မ့ၢ်တလီၤပလိာ်ဘၣ်န့ၣ် ပကဘၣ်မၤဘၣ်ဒ်လဲၣ်န့ၣ် အအိၣ်ပာ်စၢၤ. တၢ်လၢယၤယတဲဒၣ်န့ၣ် အအိၣ်ပာ်စၢၤ. တဲပျးနၤ အအံၤမ့ၢ်ဟိးထီၣ်န့ၣ် နပာ်ဖျါထီၣ်ပှၤတဂၤမးအဂီၢ်, ပှၤလၢနအဲၣ်ဒိးတဲနပာ်ဖျါကျါန့ၣ် တဂ့ၤနီတဂၤဘၣ်, နတဲတံၢ်တဂၤနါမးတဘူၣ်ဘၣ်. အဃိ နမ့မ့ၢ်ပိာ်ခွါန့ၣ် ပာ်ဖျါထီၣ်နသး တဲဒၣ်လၢပိာ်ခွါတဘျီဃီ တလိၣ်မ့ၢ်မစး အဆီၣ်ပိာ်မုၣ်မ့ၢ်မစး, တၢ်လၢပှၤကညီန့ၣ် ယကတဲပျးနၤကဒီးဒီး, ပှၤဘၣ်မၤဝဲလၢအတၢ်ဘ့ၣ်တဘ့ၣ်န့ၣ်လီၤ. အခံပူၤပှၤတဘၣ်မၤဝဲဘၣ် ကတဲနၤလိၤလိၤလီၤ. နမ့မ့ၢ်နတၢ်အိၣ်ဒီးအဘ့ၣ်ဂ့ၤ နတၢ်အိၣ်ဒီးအဘိအံၤန့ၣ် ပာ်ဖျါစးနသးစဲးဖိ, ပာ်ဖျါလီၤတံၢ်လီၤဆဲး, ပာ်ဖျါဒ်သိးပှၤအံၤ, ဘ့ၣ်လီၤပျးနၤတခူၣ်ဖျီၣ်ဘ့ၣ်လီၤသ့, ဘ့ၣ်လီၤပျးတဆံကၤန့ၣ်သ့ဒံးလီၤ, အ့စ့လီၤ. မ့ၢ်ယထံၣ်နၤနဂီၤတမီၤန့ၣ်န့ၣ်, စီၤမါကတဲပျးနၤ, ယသကိးအဲၣ်ဘၣ်ယၤအိၣ်ယ့ၤ အပျးယၤဆၢန့ၢ်ယၤန့ၣ် အတၢ်တဂၤအံၤလီၤ လီၤအဲၣ်ဖီ, ဒီးယကွၢ်လီၤနၤန့ၣ် တလီၤဆီပှၤဘၣ်ဟဲထံခဲမုၢ် ဆိကမိၣ်ဆံးနၤတမ့ၢ်ဘၣ်နီၤ, ပတဆိကမိၣ်ဆံးနၤဘၣ်, တကိးထွံၣ်ကိးထီၣ်နၤဘၣ်, တၢ်မ့ၢ်ပတဲလီၤပသးတထံၣ်လၢနဂီၤဖျါထီၣ်န့ၣ် မၤသးဒ်သိးလၢ ဒ်သိးပှၤအီၣ်ဟဲထံခဲအပိစၢ်န့ၣ်တၢ်လီၤ. မ့ၢ်ဒ်သိးပှၤကျါအံၤ အီၣ်ဟဲထံခဲတမ့ၢ်ဒံးဘၣ်, ပကတဲလီၤသးဒ်န့ၣ်တကဲးဖိ, တဲဒၣ်ခါမ့ၢ်ဆူၣ်လၢနဂီၢ်န့ၣ် ဝံသးစူၤသနီၤ, နာ်က့ တၢ်ဆိၣ်တၢ်ထူတမ့ၢ်ဘၣ်, တၢ်တခါတၢ်ဒိတၢ်တကဲးတမှဲးဖိဒံးလီၤ. စီၤမါ, နအဲၣ်ဒိးတဲတၢ်ဖဲလဲၣ်တမံၤတဲသ့, ပယီၤ, ပှၤကညီ, တၢ်သၢကျိာ်နတဲသ့ လၢအဝဲခံကျိာ်န့ၣ် ယတဲမ့ၢ်တပံၤမ့ၢ်တလီၤဘၣ်ဘၣ်ဆၣ်နာ်က့န့ၣ် နတဲသ့, နတဲသ့, မါကၠီကၠီ နတဲသ့ တဘၣ်နီတမံၤဘၣ်. လၢညါတခါအံၤန့ၣ် ယတဲဘၣ်သုအိၣ်လီၤ. ပမ့ၢ်အဲၣ်လီၤပပှၤကလုာ်, ပမၤစၢၤပပှၤကလုာ်မ့ၢ်သ့တမံၤမံၤ, မၤစၢၤတခီ, ပဆီၣ်ထွဲသ့, လၢပတၢ်ဆီၣ်ထွဲသ့တမံၤအိၣ်တမံၤန့ၣ် ပမၤစၢၤသ့ဒ်သိးပှၤကျါအံၤ. နာ်က့ဘၣ်ဃးလၢ တၢ်တဘၣ်ဂီၢ်ဖီၣ်ဆဲသုတဲတကပၤတၢ်, တကပၤဒ့အီၣ်ဃီတၢ်ကျါန့ၣ်, မ့ၢ်ဘၣ်ဒ်သိးလၢညါတန့ၢ်ဘၣ်တၢ်ကျါန့ၣ်, အတန့ၢ်ဘၣ်, တဲပျးနၤတကဲးဖိ, မ့ၢ်ဘၣ်ဒ်သိးခံလၢညါန့ၣ်, ယဟးစံၣ်ပှီၢ်ဝဲခံဒံးဆၢကတီၢ်န့ၣ်, တၢ်သီၣ်တၢ်သဲဒ်သိးနသုသ့ၣ်တဖၣ်အံၤန့ၣ်, တန့ၢ်ဘၣ်, တဲပျးနၤတကဲးဖိလီၤ. ကွၢ်ဒ်သိးပှၤအံၤတမ့ၢ်မ့ၢ်မစးဝဲ, ပိာ်ခွါန့ၣ် ပတဲဒၣ်လီၤပိာ်ခွါလီၤဝဲဒၣ်အံၤ, ပတဒိးပခံဘၣ်. အဃိန့ၣ် နဲဒၣ်ဟီဒုန့ၣ်, မ့ၢ်ဟိးထီၣ်န့ၣ် နခိးကွၢ်မ့ၢ်တနာ်အံၤနီၤ, ယၤအံၤလီၤအဲၣ်ဖီလီၤကဟဲဖျါဒီးလီၤန့ၣ်, မ့ၢ်ဖျါန့ၣ် ဒ်သိးယတဲနၤမုၢ်အသိးလီၤ. နမ့မ့ၢ်ပိာ်ခွါန့ၣ်, ပာ်ဖျါသးလီၤတံၢ်လီၤဆဲးယၤအံၤ တကဲးဖိ, ဃ့ကညးဘၣ်နၤ. ဒီပုၢ်ဝဲၢ်ခဲလၢာ် ကက့ၤတဲဆိဒီးတထံၣ် လၢတဲလီၤတၢ်ကစီၣ်ပူၤသ့ၣ်တဖၣ်, သုမ့ၢ်အဲၣ်လီၤသုပှၤကလုာ် သုမ့ၢ်အဲၣ်အံၤကီးသုထံသုကီၢ်န့ၣ်, တၢ်စံးတၢ်ကတိၤန့ၣ် မၤဘၣ်ဂီၢ်ထီၣ်ဂၤစဲးဂၤစဲး. ပကဲထီၣ်ပှၤကညီအံၤန့ၣ်, ပတၢ်လၢပှဲၤတအိၣ်တဝၤနီတဂၤဘၣ် သုကဘၣ်သ့ၣ်ညါ. အဃိန့ၣ်သုမ့ၢ်ဝ့ဖးတၢ်တဂၤဂ့ၤတဂၤအံၤဒီး ဝံသးစူၤဝ့ဖးအီၤ မ့ၢ်ဘၣ်ဖးခၢၣ်တစဲးဖိ. တၢ်တကပၤဒ့တၢ်, အံၤယနၢ်ဟူဒံး ယဒ့မုၣ်တဲဒၣ်အိၣ်တခါဒံး, ယဒ့မုၣ်စဲးကဲမူတဲဒၣ်အိၣ်တခါ KTLA နီၤ, ပမၤသကိးတၢ် KTLA အဖှဲးကျါန့ၣ် တဘျီခီန့ၣ် မၤသကိးတၢ်တ KNU အိၣ်ယ့ၣ် မၤသကိးတၢ်တ KNLA အိၣ်ယ့ၣ် အဃိသတးန့ၣ်, တၢ်လၢတၢ်မၤသကိးန့ၣ် လၢညါန့ၣ် ပှၤတဲပာ်အိၣ် ပှၤတဲပာ်သုအိၣ်လံ, ကတဲထွဲသုတစဲးဖိ. တၢ်လၢတၢ်မၤသကိးန့ၣ် မ့မ့ၢ်ယဂီၢ်တၢ်ကွၢ်ဆၢၣ်မဲာ်ဒီးဒုၣ်ဒါသုးမီၤစိရိၤဝါဃံလီၤန့ၣ် ခီပညီန့ၣ် ပှၤမၤသကိးတၢ်သ့လီၤ. ပှၤတဲပာ်ကအိၣ်ပာ်က့ၤလၢညါလံလံ. ပ KNLA နာ်က့န့ၣ် ဒီးပ KNU နာ်က့ KNDO နာ်က့ တနီၤနီၤန့ၣ် မ့ၢ်လၢခိၣ်နၢ်တနီၤနီၤန့ၣ် ပိာ်ကျဲတလိၤတဃီန့ၣ် အဝဲသ့ၣ်သူၣ်ဘၣ်ဒိသးဘၣ်ဒိန့ၣ် တဘျီတခီၣ်န့ၣ် အဝဲ အဒုးဆၢဂ့ၤတၢ် အကွၢ်ဆၢၣ်မဲာ်တၢ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်အဃိန့ၣ်န့ၣ် ဖီၣ်လိာ်သးစုဒီးပ KTLA နာ်က့ အသ့လီၤ အတဘၣ်တၢ်နီတမံၤဘၣ်. တမ့ၢ်လၢပှၤလ့ဝ့ၤ ပှၤအိၣ်လၢတကပၤတသ့ဘၣ် ပှၤက့ၤလ့ဝ့ၤလၢသုအိၣ်တကပၤ ပှၤက့ၤစံၣ်ဖျိးအံၤလၢသုအိၣ်တကပၤ မၤဘူးလိာ်သးတသ့ဘၣ် ဒ်န့ၣ်တမ့ၢ်ဘၣ် ပှၤတဲဒၣ်န့ၣ် ကနၣ်အီၤမ့ၢ်ထံ ပှၤမ့ၢ်ပီသကိးတကဲး သုတဲတၢ်တကျါန့ၣ်ဒ်အံၤ အအိၣ်တသ့လၢၤဘၣ်အဃိန့ၣ် ဟဲက့ၤလၢပှၤအိၣ်လၢသုဟါမၢ် တၢ်တကျါန့ၣ် တၢ်ကဲထီၣ်တၢ် ဖုၣ်ထီယီၤလိာ် သုကဘၣ်သ့ၣ်ညါ. တၢ်လၢတၢ်တဲန့ၣ် ပှၤတဲသုတဲတၢ်မ့ၢ်သ့န့ၣ် ပှၤကနၣ်မုာ်လီၤ. ကတဲဘၣ်သု, တၢ်ဟူတၢ်ဖိးအကျဲ, တၢ်အဲၣ်တၢ်ကွံအကျဲ, သုကဘၣ်နၢ်ပၢၢ်. ပတဲသုလၢညါအိၣ်ပာ်လံဝံၤလံ, ပတဲသုန့ၣ်, ပ KNU ခါအံၤန့ၣ် ပကရၢမိၢ်ပှၢ်န့ၣ် အဖိလံၤ အိၣ်လၢပှၤကီၢ်ချၢန့ၣ် ဒီဒူၣ်ဒီထၢန့ၣ် အဝဲသ့ၣ်အိၣ်ဆိးမ့ၢ်သ့န့ၣ်န့ၣ် အအါကိးဝဲအဖိလံၤသ့တပူၤ တၢ်ကတိၤသ့ၣ်တဖၣ်ပတဲအိၣ်ပာ်လံ အပူၤကွံာ်လၢညါန့ၣ်, ဘၣ်ဆၣ်နာ်က့န့ၣ် မ့ၢ်လံ, အဝဲသ့ၣ်ထံၣ်ပှၤလၢပတကျၢၤပတကျါဘၣ်အဃိ ပတဲနါစိၤတၢ် ပအူနါစိၤပကီၢ်အဃိန့ၣ်န့ၣ်, တပာ်လုၢ်ပာ်ပှ့ၤအထံဖိကီၢ်ဖိဘၣ်အဃိဘျီဒ်န့ၣ် အထံဖိကီၢ်ဖိသ့ၣ်တဖၣ်န့ၣ် ဘၣ်အိၣ်ယၤအံၤန့ၣ် မၤဘၣ်. ရှင်းလီၤနီၤ စီၤမါတဲတၢ်န့ၣ် အတကဲတကူဘၣ်. တၢ်ခဲလၢာ်ခဲလၢာ်န့ၣ် သုက့ၤကွၢ်ကွၢ် အတလိၣ်လၢသုဖိသုလံၤဘၣ် အလိၣ်ဝဲလၢသု. တၢ်လီၤမုၢ်လီၤဖးအကြူးအကြး အကျိၤအကျဲ ဒ်ယံာ်ဒ်အါထီၣ်သ့ၣ်တဖၣ်အံၤနာ်က့န့ၣ် အလိၣ်လၢမတၤတဂၤလဲၣ် က့ၤကွၢ်က့ၤ လိၣ်ဝဲလၢသု. သုစံးတၢ်န့ၣ်နီၤ ဘၣ်ဒုးဘၣ်ပှၤကိးဂၤဒဲးတမ့ၢ်, သုစံးတၢ်န့ၣ် ပှၤလၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ်လီၤ. အတပာ်ဘၣ်တပာ်ဘၣ် ပတတဲဘၣ် တၢ်တကျါန့ၣ် ကနၣ်အီၤမ့ၢ်ထံထံ မၤအီၤဒီးအကျိၤဒီးကွၢ် အဃိန့ၣ် ပဒီပုၢ်ဝဲၢ်တနီၤနီၤန့ၣ် ကတိၤတၢ်န့ၣ် ပကနၣ်န့ၣ် အလဲၤတကပၤဒ့လၢကုချၢဒီဒူၣ်အိၣ်, ပှၤမ့ၢ်ထံၣ်အဝဲသ့ၣ် ပှၤမ့ၢ်တဲတၢ်လၢအသ့အဘၣ်န့ၣ် ကနၣ်ဝဲတမုာ်ဘၣ်. ဒီးပမ့ၢ်က့ၤကွၢ်ဒီးတခါ တၢ်ဂ့ၢ်တခါလၢ်လၢ်န့ၣ်, တၢ်ဂ့ၢ်တၢ်ကျိၤနာ်က့ မ့ၢ်ဟဲအိၣ်ဒီးဘၣ်ဖုးလၢတကြၢးတဘၣ်ဘၣ်န့ၣ် ပခိၣ်ပနၢ်လၢ KNU သ့ၣ်တဖၣ်န့ၣ် ကဘီဘၣ်ကမၤစၢ်လီၤန့ၣ် ပတနၢ်ဟူယံၤဘၣ်. တၢ်လၢနစံးသး နကပၢထံအီၣ်ကီၢ် နကမၤလိာ်မၤဃီၤတၢ်န့ၣ်, နဖိနလံၤန့ၣ် အမ့ၢ်နဖိနလံၤကိးဂၤဒဲးလီၤ နတဘၣ်ဝ့ဖးဘၣ်. မ့ၢ်တဘၣ်ဝဲတဂၤအကျိၤအကျဲဒ်လဲၣ်န့ၣ် နတဲကဘၣ်သ့ ကဘၣ်ဘူၣ်ကဘၣ်ဘၣ်. အန့ၣ်မ့ၢ်ဝဲတဲဝဲခိၣ်နၢ်, ကွၢ်လိဒ်သိး ရခိုင်အကီၢ်ခိၣ် စီၤထူမၠၣ်နၢ်န့ၣ်, အဝဲတဲဒ်န့ၣ်မၤဒ်န့ၣ်လီၤ. အညါဘီဘၣ်ဆၣ်နာ်က့, အညါဘီန့ၣ်ယၤဒ် ကတဲပၠးသုလိၤလိၤလီၤ. စီၤထူမၠၣ်နၢ်, ယအိၣ်ဒံးမၤတဘျီခါန့ၣ် ဟဲဒံးဖဲန့ၣ်ဒံး သုသ့ၣ်ညါ, တဲပၠးသုတစဲးဖိ, ခိၣ်ငါအီၤန့ၣ်, အဃိသုကဘၣ်သ့ၣ်ညါတၢ်ဂ့ၢ်ဝဲန့ၣ် အဝဲတဲဝဲလီၤထံဧါ. အဝဲတဲဒၣ်န့ၣ် နကနၣ်ဝဲ အမ့ၢ်ဖျါထီၣ်န့ၣ် အတဲဒၣ်န့ၣ် ကနၣ်အိၣ်ထဲအခီပညီယိယိလီၤ ဘၣ်ဘၣ်ဖိ, အိၣ်ခိၣ်နၢ်န့ၣ် တၢ်လၢခိၣ်နၢ်န့ၣ် ကဘၣ်မ့ၢ်ဒ်န့ၣ်, ခိၣ်နၢ်လၢအိၣ်ဒီးအထုးအကၠီန့ၣ် တဲဒ်န့ၣ် ကဘၣ်မၤဒ်န့ၣ်, ခိၣ်နၢ်နမ့ၢ်အိၣ်ဒ်န့ၣ်န့ၣ် နဖိလံၤကျါဒ်ကနၣ်ဝဲနၤန့ၣ်, ဝဲပတၢ်ကျါအံၤတအိၣ်ဒ်န့ၣ်နီတဂၤဧၢ, သုဆိကမိၣ်ကွၢ်မ့ၢ်ထံ အဃိန့ၣ် တၢ်ခဲလၢာ်ခဲလၢာ်န့ၣ် စီၤမါကတဲပၠးသု, သုတဘၣ်ဆိကမိၣ်ကဘၣ်သုဖိသုလံၤနီတဂၤတဂ့ၤ. သုဖိသုလံၤအဲၣ်သုကိးဂၤဒဲးလီၤ သုဘၣ်သ့ၣ်ညါ, တဘၣ်ဝဲလၢသု အသုးက့ခံတၢ်ဂ့ၢ်နာ်က့ နက့ၤကွၢ်, ဒ်သိး ယဒ့မုၣ်တဲထီၣ်ဝဲန့ၣ်, တၢ်ဂ့ၢ်သ့ၣ်တဖၣ်န့ၣ်ကွၢ် တကြၢးကဲဝဲန့ၣ်ကဲ, သုးက့ခံအခိၣ်, သုးက့ခိၣ်န့ၣ် ယသ့ၣ်ညါနီၤ ပှၤဂၤန့ၣ်, တဲပၠးသု, စီၤမါသ့ၣ်ညါပှၤဂၤန့ၣ်, ဝံၤဘျီန့ၣ် စီၤမါကတဲထွဲယဒ့မုၣ်ဂၤန့ၣ် တၢ်ကတိၤတစဲးဖိ, ကနၣ်အီၤမ့ၢ်ထံထံသမုၣ်သကိး, ဒီပုၢ်ဒီဝဲၢ် မုၢ်ဂၤဖါတံၢ်ပုၢ်ဝဲၢ်နီၢ်ကၠီ တၢ်လၢသုးက့ခိၣ်န့ၣ် ကဘၣ်ပျံၤက့ၤသုးရ့ၣ်ခိၣ်န့ၣ် အခီပညီတအိၣ်ဘၣ်. စီၤမါကတဲပၠးသု, စီၤမါကတဲပၠးသုစ့စ့လီၤ. သုးရ့ၣ်ခိၣ်န့ၣ် အဒိးန့ၢ်သုးက့ခိၣ်ဒံးဧါ. ကစၢ်ပၠးသုတစဲးဖိ တဲပၠးဝဲယၤတစဲး. မသ့ၣ်ယမ့ၢ် မစ့ယစ့, မၤမ့ၢ်ထံ, နကဲသုးက့ခိၣ် နကဘၣ်ပျံၤယသုးရ့ၣ်ခိၣ်အခီပညီတအိၣ်ဘၣ်. တၢ်လၢသုးက့ဒီတဘ့ၣ်အကဲအခိၣ်န့ၣ် နကဘၣ်နဲၣ်လီၤတၢ် နကဘၣ်ဆးပၠးတၢ်. တဘျီတခီၣ်ဒီးခီပညီ ပဆးပၠးဒီးတဘၣ်ခဲလၢာ်ဘၣ်တမ့ၢ်မး, ပှၤလၢပဖီလာ်ဒီးခီပညီထီၣ်ဝဲမ့ၢ်အိၣ်ယံၤကီးဒီး ဟ့ၣ်ကူၣ်ဟ့ၣ်ဖးတကဲးန့ၣ်မ့ၢ်တသ့. ပှၤတၢ်ဖီလာ်ကဟ့ၣ်ဂ့ၤ ပှၤတၢ်ဖီခိၣ်တၢ်ကလုၢ်ဒ်န့ၣ် ပတနၢ်ဟူနၢ်စိၤဘၣ်. စီၤမါတနၢ်ဟူနၢ်စိၤဘၣ်. တၢ်သ့ၣ်တဖၣ်န့ၣ် သုနၢ်မ့ၢ်တပၢၢ်ဘၣ်န့ၣ် သုဘၣ်စးပှၤကညီ, ယကတဲပၠးသု, သုတဘၣ်မၤနၢ်စိၤတၢ်တဂ့ၤ. အအံၤလီၤဂာ်ဖျါသးလၢခီပညီ သုးရ့ၣ်ခိၣ်န့ၣ်ဒိးန့ၢ်သုးက့ခိၣ်ဒံး, ဖျါသးဒ်န့ၣ်, သုတၢ်အိၣ်မူတကျါအလဲၤဒ်န့ၣ်အဃိန့ၣ် သုထံဖိကီၢ်ဖိတဲသု, သုတၢ်အိၣ်မူသ့ၣ်တဖၣ်န့ၣ် အဖျါသးဒ်န့ၣ်အဃိန့ၣ် သုဖိသုလံၤသ့ၣ်တဖၣ်န့ၣ် ဆၢကတီၢ်ခါအံၤန့ၣ် ပှၤမဲာ်ချံတအိၣ်ခံဖျၢၣ်ဘၣ်, ယကတဲပၠးသု, သုထံၣ်နာ်က့ပှၤနာ်က့ သုကထံၣ်ပှၤခံဖျၢၣ်လီၤ. ပှၤက့ၤထံၣ်ကဒါသုန့ၣ်အဖျၢၣ်အါ, သုကဘၣ်သ့ၣ်ညါ, social media ခ့, သုကဘၣ်နၢ်ပၢၢ်, သုအီၣ်ဟုၣ်နၢ်တၢ်နာ်က့တဘၢဘၣ်, သုအိၣ်ဒီးသုပှၤဘၣ်ဆၣ်နာ်က့န့ၣ် ပှၤအိၣ်ဒီးပှၤပှၤယဲလီၤ. တၢ်ဆိကမိၣ်ဆံးန့ၣ် ဆိကမိၣ်ဆံးကွၢ်, ကွၢ်အီၤတၢ်မဲာ်တဃုာ်, ယတဲပၠးသု, နကွၢ်ဒ်သိးလၢညါတၢ်ဂ့ၢ်ဘျးသးန့ၣ် ယိၤကီၢ်ဖိဒံဖိသၣ်တၢ်ဂ့ၢ်တမိၣ် ကဲသး တနၢ်ဟူသုကလုၢ်သီၣ်နီတမံၤဘၣ်. အအံၤဘၣ်ဃးလၢသုးရ့ၣ် သုးက့ဖီလာ်သုးရ့ၣ်သ့ၣ်တဖၣ်န့ၣ် တၢ်သီၣ်ဒီးသဲးထီၣ် တၢ်ဖီခိၣ်သ့ၣ်ကျါန့ၣ် ဘှ့ၣ်ပြံကဲထီၣ်အသးဒ်န့ၣ် အဃိန့ၣ်သုတၢ်ဝဲအံၤန့ၣ် ယကတဲပၠးသု ဒ်သိးယဒိသုလၢညါလီၤ. ဒၢးတဖျၢၣ်သုတ့ထီၣ်ဝံၤလံ ဘၣ်ဆၣ်ဒၢးတဖျၢၣ်န့ၣ် အကစၢ်တအိၣ်ဘၣ်. ပှၤဖဲလဲၣ်တဂၤမ့ၢ်လဲၤထီၣ်အိၣ် ထီၣ်အိၣ်ဝံၤဝၤအိၣ်ဝံၤဝၤစံလီၤ ဝၤအိၣ်ဝၤလဲၤစံလီၤ. နာ်က့သုဒၢးတဖျၢၣ်န့ၣ် မ့ၢ်လီၤပှီၢ်န့ၣ်ဧါ ပှၤတဟဲမၤနီၣ်သုနီတဂၤဘၣ်. သုတၢ်အိၣ်မူန့ၣ် ဖျါအသးဒ်န့ၣ် သုသ့ၣ်ညါ အဃိန့ၣ်သုဆိကမိၣ်ကွၢ် သုထံဖိကီၢ်ဖိအါဒူၣ်အါမံၤအါမျိုး ကပာ်ကဲက့ၤသုဒ်လဲၣ်, ကကိးမိၢ်ကိးပၢ်က့ၤသုဒ်လဲၣ်, သုကဘၣ်ဆိကမိၣ်လီၤသုသး, ပှၤကပာ်လုၢ်ပာ်ပှ့ၤက့ၤသုဒ်လဲၣ်, သုပှၤကလုာ်လၢအလီၤမုၢ်လီၤဖးသ့ၣ်တဖၣ်န့ၣ် ကပာ်ကဲက့ၤသုဒ်လဲၣ်, ကထံၣ်က့ၤသုဒ်လဲၣ် သုတၢ်အိၣ်မူန့ၣ် သုကဘၣ်သ့ၣ်ညါ သုးက့အိၣ်နွံဘ့ၣ်ဒီး မ့ၢ်ယၤ, တဘ့ၣ်ဒီးတဘ့ၣ်ဒီး တၢ်ဂ့ၢ်ခိၣ်မ့ၢ်အိၣ်ဒီးဘၣ်ဖုးဒီး လီၢ်ခၢၣ်သးကဘၣ်ဖြေရှင်းသု, အအံၤလီၢ်ခၢၣ်သးတအိၣ်ဘၣ်ခီဧါ, မ့ၢ်လီၢ်ခၢၣ်သးတကျါန့ၣ် မ့ၢ်အိၣ်ထဲအမံၤလီၤဧါ, မ့မ့ၢ်လီၢ်ခၢၣ်သးကျါန့ၣ် အကဲထီၣ်ပယီၤပှၤလၢာ်လံဟီဧါ, မ့ၢ်ကဲထီၣ်ပယီၤပှၤဒီး က့ၤစံၣ်လီၤလၢပယီၤပူၤခဲလၢာ်ဝံၤယၤဘၣ်လီၤ, အိၣ်လၢနီတဂၤတဂ့ၤ, သုကဘၣ်မၤရှဲရှဲဒ်န့ၣ်, အန့ၣ်ဘၣ်ဒီးပှၤမ့ၢ်သ့ၣ်ညါအံၤ ခီပညီလီၢ်ခၢၣ်သးတအိၣ်လၢၤဘၣ်ဘျီဒီး ပှၤကဖျဲးစံးထီၣ်က့ၤပှၤသးလၢသီတဖျဲး, မၤအီၤမ့ၢ်ရှဲဒ်န့ၣ် ယတဲသု, သုကဲခိၣ်ကဲနၢ်ကျါန့ၣ် အတရှဲဝဲအဃိန့ၣ် တၢ်ဘှံးဘှီအိးထီၣ်အိၣ်ထီၣ်သး, သုကဘၣ်နၢ်ပၢၢ်, သုကဘၣ်နၢ်ပၢၢ်, ယကတဲပၠးသု စီၤမၤအံၤထံၣ်ဘၣ်တၢ်ယ့, ယကတဲပၠးသု ယလဲၤလၢညါကစၢၢ်ခိၣ်တဝီအိၣ်တဖျၢၣ်, ယလဲၤလၢညါ တဝီလၢညါန့ၣ်ယၤန့ၣ် ဘၣ်ဃးလၢသုးက့ယဲၢ်တၢ်လီၢ်လၢမနုၤမတၤန့ၣ် ယဟးဘၣ်ဒီဒူၣ်ယဲၢ်ယၤန့ၣ် ယကတဲပၠးသု, ယလဲၤထံၣ်ကၠိတဖျၢၣ်, တီၤဖုၣ်ကၠိ, ယကတဲပၠးသု, တီၤဖုၣ်ကၠိအမ့ၢ်အတီ ယထံၣ်အဃိန့ၣ် ယကတဲပၠးသု, တၢ်လဲၤခီဖျိတစဲးဖိ, ယလဲၤထံၣ်ကၠိတဖျၢၣ်န့ၣ်န့ၣ် အိၣ်ဝဲဒီးပယီၤကျိာ် အိၣ်လီၤဖျ့ပှၤကညီကျိာ်, ဦးလေးဘာထမ်းလာသလဲ ကွဲးလီၤဝဲဒၣ် ဘူးသီးခယါသီးပါသလား, ဦးလေးဘာထမ်းလာသလဲ အဝဲကွဲးလီၤလၢန့ၣ်န့ၣ် ဖါတံၢ်နဟဲကျဲကမၣ်လံ ကွဲးလီၤဝဲလၢပှၤကညီကျိာ်, ဘူးသီးခယါသီးပါသလား တဲဝဲဒၣ်, ဒ်သၣ်ဒီးထံလူၤသၣ်ပာ် တဲဝဲဒၣ် တော်လှန်ကလာခဲ့ပါ တဲဝဲဒၣ်, တော်လှန်ကလာခဲ့ပါန့ၣ် တဲဝဲဒၣ် နဟဲကျဲကမၣ်လံ တဲဝဲဒၣ်, မမောပန်းပါ တဲဝဲဒၣ်, မမောပန်းပါ တဲဝဲဒၣ်, တဲဝဲနတၢ်လဲၤကျဲန့ၣ်ဘၣ် တဲဝဲဒၣ်, ကွဲးလၢပှၤကညီကျိာ်န့ၣ်, နထံၣ်ဧါန့ၣ်, သုတၢ်တကျါန့ၣ်ဒီးပှၤသရၣ်မုၣ်ဂၤန့ၣ် အသိၣ်လိလံာ်န့ၣ် အဒ်သိးသိးလီၤ. ပယီၤလံာ်ဒီးပှၤကညီလံာ်ကျါန့ၣ် နကွၢ်အဘၣ် ကတဲပၠးသုတစဲးဖိ, သုတၢ်လဲၤကျဲကျါန့ၣ် အမိၢ်မိၢ်သိးဒ်သိး သရၣ်မုၣ်ဂၤန့ၣ်သိၣ်လိအပျဲၢ်န့ၣ်, ဘျီဒ်ယလဲၤဖဲန့ၣ် ယထံၣ်ဒီးပှၤကၠိဖိမုၣ်တဂၤ ကအိၣ်ဖဲ 11 နံၣ်ဧါ 12 နံၣ်ဧါန့ၣ် ဘျီယကး ဘျီယတဲဖိဒိၣ်မုၣ် ယတဲဧၢ, အန့ၣ်ပှၤကွဲးလီၤလံာ်ဂၤန့ၣ် ပှၤကွဲးလူကွဲးမ့ၢ်ဝဲ သရၣ်မုၣ်ကွဲးလီၤ သရၣ်မုၣ်သိၣ်လိပှၤဒ်န့ၣ် အတံၤတဲယၤ, ကဲသရၣ်မုၣ်သိၣ်လိပျဲၢ်ဒ်န့ၣ် အပျဲၢ်ကျါန့ၣ် မ့ၢ်ဒိၣ်ဘျီန့ၣ် ကလဲၤဒ်န့ၣ်လီၤ. သုတၢ်အိၣ်မူန့ၣ်အလဲၤဒ်န့ၣ် ယတဲပၠးသု. နဘူးသံခယါအံၤ နဘူးသံခယါသံ ဦးလေးဘာထမ်းလာသလဲ လဲၤမၤဆးကျးဒၣ်ဒ်န့ၣ်ဒၣ်. အဃိန့ၣ် ပတဲပၠးလီၤပသး ပကဲထီၣ်ပှၤကညီအံၤန့ၣ် ပတသ့ပတဘၣ်ကိးဂၤဒဲးဘၣ်. ပှၤတနီၤနီၤန့ၣ်ကသ့ဝဲတမျိုး, ဒ်သိးပဝဲဒၣ်ပကသ့တမျိုး, နဲနမၤဘၣ် ယမၤတဘၣ်, ယမၤဘၣ်နမၤတဘၣ် အိၣ်ဝဲပှၤကညီန့ၣ်, ပတဆိကမိၣ်ဆံးလီၤပသးဘၣ်. နာ်က့တဂၤလၢ ပကျိၤပကျဲတဂၤလၢပမၤဘၣ်န့ၣ် ပှၤမၤပိာ်ခံတဘၣ်န့ၣ် အိၣ်ဒီဒူၣ်လီၤ. နာ်က့လၢသုတၢ်အိၣ်မူခါန့ၣ် တဘၣ်ဘၣ် သုဘၣ်သ့ၣ်ညါ, သုကဲခိၣ်ကဲနၢ်သ့ၣ်တဖၣ်အံၤန့ၣ် တဘၣ်ဘၣ်. ပှၤမ့ၢ်တဲသု သုတဲလၢပှၤတဲဟးဂီၤသု ဒီပုၢ်ဝဲၢ်တနီၤနီၤကျါ နာ်က့န့ၣ် မ့ၢ်ထံၣ်လၢပတဲတၢ်ဒ်န့ၣ်န့ၣ် တဲဝဲဒၣ်ပတဲဟးဂီၤတၢ် သုတထံၣ်သုတက့ၤလီၤဘၣ်, သုတဟးက့ၤလၢဆိပကျါဘၣ် သုတဲနါစိၤသုမၤနါစိၤ အဃိန့ၣ် သုတၢ်န့ၣ် ကနၣ်အီၤမ့ၢ်ထံ, သုတၢ်အိၣ်မူကျါလဲၤဖးယံာ်လံ သုကဘၣ်သ့ၣ်ညါ. အဃိန့ၣ် ပၢၢ်တုၤလၢသုဖိသုလံၤနာ်က့န့ၣ် မ့ၢ်မၤကမၣ်တၢ်တမံၤတမျိုးဂ့ၤ, မ့ၢ်သီၣ်ထီၣ်သဲထီၣ်တခါဂ့ၤတခါဂ့ၤန့ၣ် သုတဲတသ့ဘၣ် ကဲထီၣ်က့ၤသးဒ်န့ၣ်. အဃိန့ၣ် ပ KNU ခါန့ၣ် ပမ့ၢ်တဲလၢလၢရှင်းရှင်းန့ၣ်ခါန့ၣ် ပခိၣ်ပနၢ်လၢအဂ့ၤအဝါအလိၤအတီန့ၣ် တအိၣ်ဘၣ်အဃိ တၢ်ဂ့ၢ်ကဲထီၣ်သးဒ်အံၤ လီၤအဲၣ်ဖီ အဲၣ်ဒိးတဲဘၣ်သးနၤတဂၤလီၤ. ဘၣ်ဆၣ်အပၣ်ဃုာ်ဒီးတၢ်ဂ့ၢ်လၢအဂၤတစဲးတမှဲၤလံ. လီၤအဲၣ်ဖီ ဒ်သိးစီၤမါတဲနၤမုၢ်ဂီၢ်လီၤ. အနီၢ်နီၢ်အဲၣ်ဒိးတဲနၤတဂၤလီၤ. လၢခံမးဒီးပကစဲးလဲၤဆူမဲာ်ညါနီၤ လၢခံတဆၢ, နာ်က့ယကမၤကတၢၢ်အံၤခါအံၤ လီၤအဲၣ်ဖီ ယကတဲပၠးနၤလီၢ်ခံကတၢၢ်လီၤ. နမ့မ့ၢ်ပှၤကညီ နမ့မ့ၢ်ပိာ်ခွါပိာ်ခွါ နမ့မ့ၢ်ပိာ်မုၣ်ပိာ်မုၣ် ပာ်ဖျါအသးဒ်သိးပှၤ ပာ်ဖျါမဲာ်ထံမဲာ်ဆါတစဲးဖိ, တဲတၢ်ဒ်သိးပှၤပိာ်ခွါ မၤပျးသး သုမ့ၢ်ပာ်အီၤသုသး သုအဲၣ်သုပှၤကလုာ် သုအဲၣ်သုထံကီၢ်န့ၣ်, ပာ်ဖျါသးဒ်သိးပှၤတဲဒၣ်လိၤလိၤတီတီ, ယအိၣ် Minnesota လီၤ, ယအိၣ် North Carolina လီၤ, ယအိၣ်ဝဲ ဖဲနကအိၣ်တၢ်လီၢ်တတီၤတီၤ တဲလိာ်သးလိၤလိၤဒံးပှၤ ဒ်သိးပှၤကွၢ် ကီၢ် Canada အိၣ်တၢ်လီၢ်ဒ်န့ၣ် Vancouver, beautiful beauty Columbia, BC, စီၤမၤ လိၤလိၤလီၤ. မ့ၢ်ဟဲအိၣ်သကိးကဟ့ၣ်လီၤပျး address ပျး ရှဲရှဲလေးလေးလီၤ. ပကဲထီၣ်ပှၤကညီန့ၣ် ပကဘၣ်မ့ၢ်ဒ်န့ၣ်, တဘၣ်မ့ၢ်ဘံၣ်ဘံၣ်ဘၢဘၢ တဲလီၤတၢ်လၢပိာ်ခွါက့ၤဘျံးက့ၤလၢပိာ်မုၣ်ကျိာ် ဟးဒုးအ့ၣ်လိာ်သးတၢ်ဒ်အံၤ ဆူအံၤဆူဘၣ်, လၢအံၤဟီဒီးတဃူတဖိးဧါ တကထၢလံ သုလဲၤမၤအါထီၣ်ဒ်န့ၣ် ကထၢလီၤန့ၣ် သုဆိကမိၣ်သုသးန့ၣ် တၢ်ဃူတၢ်ဖိးကအိၣ်လၢဒံးဧါ, တဃၣ်ညါအံၤ တစိၤညါအံၤ လီၤအဲၣ်ဖီနီၤ ဒ်သိးယတဲလီၤတၢ်တဟါညါအံၤန့ၣ် တမ့ၢ်လၢယသူၣ်ဟ့သးဆါနၤဘၣ်. ခီပညီ နပျ့ၤဘၣ်ဒီးနသးမ့ၢ်သ့ဒီးပျ့ၤဘၣ်မး ခီပညီ နပျ့ၤဘၣ်မ့ၢ်တသ့ဘၣ် ခီပညီန့ၣ် တကြၢးနဘၣ်တဲတၢ်လဲၣ်တဂ့ၤ, ပဃ့ကညးနၤ, မၤလိသးမ့ၢ်ထံဆးယ့, တ့ထီၣ်ဒီးပဂီၤနတဲထွဲခံ, ထဲန့ၣ်နတဲထံဆၢ message, ဆၢတၢ်ကလုၢ်ထဲအၢသီလဲၣ်လဲၣ် နတဲယၤတဂၤတဘျီဘၣ် ယတဆၢဝဲတၢ်ကလုၢ်တၢ် message နီတဘျီဘၣ် ယကွၢ်မ့ၢ်မ့ၢ်ထံ, ယသမူသကိးမးန့ၣ် comment ယၤဘၣ်ဘၣ်ညါညါမးန့ၣ် ယကက့ၤ comment ဆၢန့ၣ် တဂၤမးတအိၣ်ဘၣ်, ယမၤဒီးတဘၣ်ဘၣ်, မ့ၢ်တချုးဘၣ်ဟီဧါ မ့ၢ်တဘၣ်ဘၣ်ဟီဧါန့ၣ် အဝဲပှဲၤသိးလိာ်သးလီၤတၢ်ခံခါန့ၣ်. အဃိတဟါညါအံၤ ဒီပုၢ်ဒီဝဲၢ် ယဃ့ဝံသးစူၤနသု, ယတဲတၢ်မ့ၢ်ကမၣ်ဒီးဝံသးစူၤယၤ ဘၣ်ဆၣ်လီၤအဲၣ်ဖီတဂၤန့ၣ် ယအဲၣ်ဒိးမၤဘၣ်စဲးဖိအဃိန့ၣ် ယတဲတၢ်ဒ်အံၤလီၤ. အိၣ်ဆူၣ်အိၣ်ချ့လီၢ်ခံကတၢၢ်နီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဘၣ်လၢကွၢ်ဒဲး တၢ်ဘျုး, အီစလါစဲး.